ဒီပုၢ်ဒီဝဲၢ် ထံၣ်လိာ်ကဒီးသးလၢတၢ်ကစီၣ်တနံၤညါအံၤမ့ၢ်နီၤ, ဟါလၢအဂ့ၤကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲးနီၤ, တဟါညါအံၤဒ်န့ၣ် လၢမိၢ်ကဟဲက့ၤတၢ်မၤလီၢ်ပာ်လီၤတၢ်ကစီၣ်ဒီး ကဲလီၤဘှံးလီၤတီၤ ဒီပုၢ်ဒီဝဲၢ် မံကမၣ်သးလၢတနံၤညါဟါလီၤခီမးမ့ၢ်နီၤ, ဟဲပာ်လီၤန့ၢ်က့ၤဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤတၢ်ကစီၣ်မ့ၢ်နီၤ. ဒီးတၢ်ဂ့ၢ်တၢ်ကျိၤတၢ်ကစီၣ်တနံၤညါလၢ အဲၣ်ဒိးတဲပၠးဝဲဒၣ်ဒီပုၢ်ဒီဝဲၢ်တၢ်ဂ့ၢ်တၢ်ကျိၤအီၤဒ်န့ၣ် ကမ့ၢ်ဝဲဒၣ်တၢ်ဂ့ၢ်တၢ်ကျိၤခံပတီၢ်. တၢတပတီၢ်န့ၣ် ပကလဲၤဝဲလိၤလိၤလၢသုးက့လွံၢ်တကပၤ တၢ်ဒုးကစီၣ်တၢ်အိၣ်သး လၢပသ့ၣ်ညါဝဲ KNLA KNDO တကပၤ ဟူးဂဲၤဝဲလၢသုးက့လွံၢ် လၢကိးဒၣ်မၠၣ်အံၤတဝဲ ဟီၣ်ကဝီၤတၢ်လီၢ်သ့ၣ်တဖၣ်မ့ၢ်နီၤ. ဒီးတၢ်ကစီၣ်ခံခါတခါန့ၣ် ဘၣ်ထွဲဘၣ်ဃးကဒီးဝဲဒၣ်လၢကြုၢ်တုဒီးကီးတရံးအဘၢၣ်စၢၤ မီၤစိရိၤသုးကျိၤလၢဟဲထီၣ်သ့ၣ်တဖၣ်န့ၣ် ခီပညီမီၤစိရိၤသုးကျိၤလၢအိၣ်လၢကြုၢ်တုဝ့ၢ်ဟဲထီၣ်သ့ၣ်တဖၣ်ဒီး အဝဲသ့ၣ်ခဲက့ၤဂုၤလီၤကဒါက့ၤဒီးအခံဒီးလံမ့ၢ်နီၤ, က့ၤဃ့ၢ်ခိၣ်ခံကဒါတၢ်ဂ့ၢ်တခါ. ဒီးတၢ်ကစီၣ်လီၢ်ခံကတၢၢ်တခါန့ၣ် ကဘၣ်ထွဲဘၣ်ဃးကဒါက့ၤဝဲဒၣ်ဒီးသုးက့သၢတကပၤ လၢကမျၢၢ်တၢ်အိၣ်သးဒီးမဟါကၢၤဘၣ်ဃးဝဲလၢ ဒုးယၤတၢ်ဟူးတၢ်ဂဲၤတဆံးတက့ၢ်ဖဲသုးက့သၢတၢ်အိၣ်သးတကပၤ တဲထွဲဂ့ၢ်စ့ၢ်ကီးန့ၣ်လီၤ. အဃိန့ၣ် ပကလဲၤဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်ခံပတီၢ်ဒီပုၢ်ဒီဝဲၢ်မ့ၢ်နီၤ. တၢ်ဂ့ၢ်တၢ်ကျိၤတၢ်ကစီၣ်တၢတပတီၢ်န့ၣ် မ့ၢ်ဝဲဒၣ်ဒ်အံၤမ့ၢ်နီၤ, KNU KNLA သုးက့နီၣ်ဂံၢ်လွံၢ် တၢ်ဒုးကစီၣ်တၢ်ဂ့ၢ်တၢ်ကျိၤ KNU ဘျ့ၣ်ဒဝဲၢ်ကီၢ်ရ့ၣ် လၢပသ့ၣ်ညါဝဲဒၣ် KNLA သုးက့နီၣ်ဂံၢ်လွံၢ် တၢ်ပၢဟီၣ်ကဝီၤလၢအမ့ၢ်ဝဲမၠၣ်တဝဲၢ် ဟီၣ်ကဝီၤကီၢ်ရ့ၣ်သ့ၣ်တဖၣ်အံၤန့ၣ် တၢ်လီၢ်ဟီၣ်ကဝီၤလၢကိးဒၣ်သယဲၣ်ချီအကီၢ်ဆၣ်န့ၣ် ကိးဒၣ်လၢမ့ၢ်ဒၣ်သဝီ သဝီပူၤသီခါဖၠၣ်ကရၢၢ် မီၤစိရိၤအသုးလၢအနုာ်လီၤဟံးန့ၢ်ဟီၣ်ကဝီၤတၢ်လီၢ်ဒီး နီၣ်စံၣ်က့ၤဝဲသီခါဝံၤ ဆီလီၤအသးဖဲဖၠၣ်ကရၢၢ်ပူၤသဝီပူၤတဖၣ်န့ၣ် ကညီဒီကလုာ်စၢဖှိၣ်ကရၢ KNU စုဒုၣ်စုတီၤအဖီလာ် ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA လၢသုးက့လွံၢ် သုးရ့ၣ် 12 သုးဒ့ခံ ဒီး PDF သုးပာ်ဖှိၣ်တဖၣ် ဆၢကတီၢ်ဖဲလါယူၤ 26 သီ 2025 နံၣ်န့ၣ် နုာ်လီၤခးဝဲသုးမီၤစိရိၤတဖၣ်န့ၣ်လီၤ. တၢ်နုာ်လီၤခးဝဲမီၤစိရိၤအသုးဖဲ ကိးဒၣ်လၢမ့ၢ်ဒၣ်သဝီဖၠၣ်ကရၢၢ်ပူၤန့ၣ် ကဘၣ်ဝဲဒၣ်ဖဲ ဟါလီၤခီမုၢ်ဃ့ၢ်လီၤ 1 နၣ်ရံၣ်အဆၢကတီၢ်န့ၣ်လီၤ. ဒီးတၢ်ဒုးကဲထီၣ်ဝဲဒၣ်တုၤလၢဟါလီၤခီ 3 နၣ်ရံၣ်ဝံၤဒီး တၢ်သ့ၣ်ညါဝဲဒၣ်လၢကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် သုးရ့ၣ် 12 သုးဒ့ခံ ဒီး PDF သုးပာ်ဖှိၣ်အပှၤသ့ၣ်တဖၣ်အံၤန့ၣ် ထီၣ်ရှဲပျီကွံာ်ဝဲဟီၣ်ကဝီၤတၢ်လီၢ်သ့ၣ်တဖၣ်ဒီး တၢ်သ့ၣ်ညါဝဲလၢ သုးမီၤစိရိၤသ့ၣ်တဖၣ်အံၤန့ၣ် ပာ်တ့ၢ်က့ၤအတၢ်လီၢ်ဒီး က့ၤဃ့ၢ်ကဒါက့ၤဝဲဒၣ်ဆူဝ့ဝၣ်အသုးကလၢၤတၢ်လီၢ်တကပၤန့ၣ်လီၤ. သုးမီၤစိရိၤလၢအအိၣ်ဟူးဂဲၤဖဲန့ၣ်တဖၣ်န့ၣ် မ့ၢ်ဝဲဒၣ်သုးမီၤစိရိၤလွံၢ်ဝးလွံၢ်သုးရ့ၣ်အပှၤသ့ၣ်တဖၣ်ဒီး တၢ်ဒုးကတီၢ်တၢ်ထီၣ်ရှဲမၤပျီကွံာ်ဟီၣ်ကဝီၤန့ၣ် တၢ်ထံၣ်က့ၤဝဲမီၤစိရိၤအပှၤသံဝဲယဲၢ်ဂၤဒီး တၢ်မၤန့ၢ်ဃုာ်ဒီးတၢ်စုကဝဲၤ သုးပီးလီတၢ်လီၢ် သုးပီးလီတၢ်ဖိတၢ်လံၤအဂၤတနီၤန့ၣ် KNLA အသုးပာ်ဖှိၣ်တကပၤ မၤန့ၢ်ဝဲဒၣ်ဝံၤဒီး ရှဲပျီကွံာ်ဝဲဟီၣ်ကဝီၤတၢ်လီၢ်ဝဲန့ၣ်ဒီး မီၤစိရိၤသုးတအိၣ်ဝဲနီတဂၤလၢၤဘၣ် ဃ့ၢ်ဝဲဒၣ်ခဲလၢာ်အဂ့ၢ်န့ၣ် KNLA ပှၤဘိးမုၢ်ဘၣ်ဒါလၢသုးက့လွံၢ်တကပၤစံးဝဲဒၣ်န့ၣ်လီၤ. ဒီးဒ်န့ၣ်အသိးစ့ၢ်ကီး ပိာ်ထွဲထီၣ်ကဒီးအသးအခံ လၢ KNU ကညီဒီကလုာ်စၢဖှိၣ်ကရၢ သုးက့နီၣ်ဂံၢ်လွံၢ်ဟီၣ်ကဝီၤပူၤန့ၣ် လၢပသ့ၣ်ညါဝဲဒၣ် KNLA သုးက့နီၣ်ဂံၢ်လွံၢ်ဟီၣ်ကဝီၤပူၤန့ၣ် ဖဲဘျ့ဒဝဲၢ်အကီၢ်ရ့ၣ် ပသ့ၣ်ညါဝဲဒၣ်လၢ ပုၢ်လီဟီၣ်ကဝီၤန့ၣ် KNDO သုးရ့ၣ်နွံဒီး PDF သုးပာ်ဖှိၣ်တဖၣ် ဆၢကတီၢ်ဖဲလါယူၤ 27 သီ 2025 အနံၤန့ၣ် နုာ်လီၤခးဝဲမီၤစိရိၤ အစုဒုၣ်စုတီၤအဖီလာ် ဘျူစီထံအသုးလၢအအိၣ်ဆီလီၤအသးဖဲ ကၠီၣ်ကါ ကိးဒၣ်လၢအဝဲဒၣ် ကၠီၣ်ကါ ကၠီၣ်ကါ ကၠီၣ်ကါသဝီပူၤ ဖဲဂီၤခီဆၢကတီၢ်ဒီး ကဘၣ်ဝဲဒၣ်ဖဲဂီၤခီ 5 နၣ်ရံၣ်တခီ အဆၢကတီၢ်ဝံၤ တၢ်ဒုးန့ၣ်ကယံာ်ဒၣ်ထဲ 15 မံးနံးဝံၤဒီး တၢ်သ့ၣ်ညါဝဲလၢမီၤစိရိၤအစုဒုၣ်စုတီၤအဖီလာ် ဘျူစီထံအပှၤတဖၣ် ပာ်တ့ၢ်က့ၤဝဲအတၢ်လီၢ်တၢ်ကျဲဒီးဃ့ၢ်ကွံာ်ဝဲခဲလၢာ်န့ၣ်လီၤ. တၢ်ရှဲပျီကွံာ်ဝဲသုးမီၤစိရိၤသုးကလၢၤ ဘျူစီထံအစခါတၢ်လီၢ်အခါန့ၣ် ဘျူစီထံအသုး အဝဲအပှၤသ့ၣ်တဖၣ်သံတီၢ်ဝဲဒၣ်သၢဂၤဒီး တၢ်မၤန့ၢ်ဝဲဒၣ် ဘျူစီထံအတၢ်စုကဝဲၤဒ်အမ့ၢ် M16 A1 န့ၣ် လွံၢ်ခိၣ် ဒီး magazine န့ၣ် လွံၢ်ဘ့ၣ် ဒီးအချံအဖျၢၣ် 1000 ပၣ်ဃုာ်စ့ၢ်ကီးဒီး AK-47 တခိၣ် ဒီး magazine တဘ့ၣ် ဒီးအချံအသၣ်ခဲလၢာ်ခဲဆ့န့ၣ် ပာ်ဝဲဒၣ်ပၣ်ဃုာ်ဝဲဒၣ် 138 ဖျၢၣ် ခီပညီအချံလၢလီၤဖှံတနီၤဒီး တမ့ၢ်ထဲ magazine တဘ့ၣ်ဒီးအချံ 100 ဘၣ်နီၤ. န့ၣ်မ့ၢ်နီၤ ခီပညီလၢအဝဲတဖၣ်န့ၣ်ဒီး အဝဲပကတဲလၢ အကျိချံဒီး magazine ပၣ်ဃုာ်ဒ်ဒီးကျိမိၢ်ပှၢ်ဒ်န့ၣ်မ့ၢ်နီၤ. ဒီးတၢ်မၤန့ၢ်ဃုာ်ဝဲဒီးစုကွံာ်မ့ၣ်ပိၢ်ခံဖျၢၣ် ဒီးတၢ်စုကဝဲၤအဂၤဒီးသုးပီးလီအဂၤတဖၣ်အဂ့ၢ်န့ၣ်စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဝဲဒၣ်တၢ်ဂ့ၢ်တၢ်ကျိၤလၢသုးက့လွံၢ်တကပၤနီၤ ပသ့ၣ်ညါလၢ KNLA KNDO ဒီး PDF န့ၣ်လီၤ. အဝဲန့ၣ်အီၤဒုဒီး ပကလဲၤကဒီးဝဲဒၣ်လၢသုးက့ဃုတကပၤတၢ်ဂ့ၢ်တၢ်ကျိၤမ့ၢ်နီၤ. သုးက့ဃုတၢ်ဂ့ၢ်တၢ်ကျိၤန့ၣ် တဲဝဲဒၣ်ဒ်အံၤ KNU KNLA သုးက့နီၣ်ဂံၢ်ဃု ကီးတရံး ဒီးကြုၢ်တုကီၢ်ဆၣ်ခံဘ့ၣ်အဘၢၣ်စၢၤလၢအမ့ၢ်ဝဲဝ့ၢ်ခံဝ့ၢ်လၢကြုၢ်တုဝ့ၢ်ဒီး အဝဲကီးတရံးဝ့ၢ်အဘၢၣ်စၢၤန့ၣ် တဲဝဲဒၣ်မ့ၢ်နီၤ သုးမီၤစိရိၤသုးကျိၤတဖၣ်ဂုၤကဒါက့ၤအခံ အဂ့ၢ်န့ၣ်လီၤ. KNU ဒူပျၢ်ယၤကီၢ်ရ့ၣ် ကီးတရံးကြုၢ်တုဒီးကီၢ်ဆၣ်အဘၢၣ်စၢၤ ကြုၢ်တုဝ့ၢ်ဒီးကီးတရံးဝ့ၢ်အဘၢၣ်စၢၤ ကျဲမုၢ်တဖၣ်ဒ်သိးဒီး မီၤစိရိၤတကပၤ ကမၤန့ၢ်က့ၤဝဲဟီၣ်ကဝီၤတၢ်လီၢ်အံၤအဂီၢ် ခီပညီကျဲတၢ်ဘၢၣ်စၢၤလၢ အဝဲစဲးသွဲးရေးကျဲ ကျဲမုၢ်ဖးဒိၣ်သ့ၣ်တဖၣ်န့ၣ်ဒ်န့ၣ်မ့ၢ်နီၤ အ့ရှါကျဲတဖၣ်န့ၣ် မီၤစိရိၤတကပၤန့ၣ် ဂုာ်ကျဲးစၢးဟဲထီၣ်ဟံးန့ၢ်က့ၤဝဲတၢ်လီၢ်သ့ၣ်တဖၣ်ဒီး ခးဝဲကျိဖးဒိၣ်အါအါဂီၢ်ဂီၢ်ဒီး သူဝဲသုးကျိၤသုးဂံၢ်ဘါလၢ အဝဲဂုာ်ကျဲးစၢးဝဲကျဲအဘိဘိဘၣ်ဆၣ်သနာ်က့ ဆၢကတီၢ်တုၤဝဲဒၣ်ဖဲ လါယူၤ 25 သီ 2025 န့ၣ် မီၤစိရိၤသုးကျိၤတဖၣ် ဂုာ်ကဒါက့ၤအခံ က့ၤဃ့ၢ်ခိၣ်ခံကဒါက့ၤဝဲဒၣ်လၢအသုးရ့ၣ်သုးထံးသုးဝဲၤလီၢ်သုးကလၢၤအပူၤန့ၣ်လီၤ. တၢ်ဂ့ၢ်အံၤ စးထီၣ်တ့ၢ်အသးလၢ လါမ့ၤ 2025 အခါလံၤလံၤလံ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီးကညီဒီကလုာ်ဂၢၤသးကရူၢ်ဒီး KNDO ဒီးပၣ်ဃုာ်စ့ၢ်ကီးဒီးကမျၢၢ်တၢ်ဒီသဒၢအသုး PDF သုးပာ်ဖှိၣ်သ့ၣ်တဖၣ်အံၤ နုာ်လီၤဟူးဂဲၤဟံးန့ၢ်ဝဲတၢ်လီၢ်ဒီးထီၣ်ဟံးန့ၢ်ဝဲမီၤစိရိၤသုးတၢ်လီၢ် ဒီးစီၤဒၣ်တၢ်ကြုၢ်တုဒီးကီးတရံးဝ့ၢ်အဘၢၣ်စၢၤ တၢ်လီၢ်သ့ၣ်တဖၣ် မီၤစိရိၤသုးကလၢၤဖိသ့ၣ်တဖၣ်ဖျိးက့ၤဝဲခဲလၢာ်ဒီး မီၤစိရိၤသ့ၣ်တဖၣ်အံၤန့ၣ် က့ၤအိၣ်ဖှိၣ်က့ၤဝဲလၢကြုၢ်တုအဝ့ၢ်ဒီး အဝဲပသ့ၣ်ညါဝဲဒၣ်လၢ ကၠဲထံကျိအဝၣ်တကပၤ က့ၤဆီလီၤက့ၤအသးဖဲန့ၣ်ဝံၤအလီၢ်ခံ ဟီၣ်ကဝီၤတၢ်လီၢ်သ့ၣ်တဖၣ်အံၤန့ၣ် KNLA KNDO ဒီး PDF အပှၤသ့ၣ်တဖၣ်ဆီလီၤက့ၤအသးဒီး ဒ်သိး KNLA KNDO အပှၤသ့ၣ်တဖၣ်ဟူးဂဲၤဆီလီၤအသးသုတန့ၢ်တဂ့ၤအဂီၢ် သုးမီၤစိရိၤတကပၤအံၤန့ၣ် သုးမီၤစိရိၤတကပၤစ့ၢ်ကီး သူဝဲဒၣ်ကျိဖးဒိၣ်ကဘီယူၤ ဒီးသုးကျိၤသ့ၣ်တဖၣ်ဟဲထီၣ်ခးဝဲဒၣ် တြီဆၢဝဲဒၣ်ဟီၣ်ကဝီၤထဲလဲၣ်ထဲလဲၣ် ဘၣ်ဆၣ်သနာ်က့ အသုးကျိၤသ့ၣ်တဖၣ်အံၤ ဟဲထီၣ်ဘျီတဖၣ်အဘျီ ဒီးက့ၤဃ့ၢ်ခိၣ်ခံကဒါက့ၤဝဲဒၣ် ပှဲၤထီၣ်ဝဲဒၣ်သၢဘျီတဘျီလံအဂ့ၢ်န့ၣ် KNLA ဟီၣ်ကဝီၤဒုးယၤတၢ်မဲာ်ညါ ခ့ယုၢ်သုးကျိၤလၢအမ့ၢ်ဝဲ KNLA Lion Battalion Clan Commando Clan အသုးကျိၤပှၤဘၣ်မူဘၣ်ဒါတဂၤစံးဝဲန့ၣ်လီၤ. မ့ၢ်ဝဲသုးခိၣ်အဲၣ်စ့ဝါသုးကျိၤဟူးဂဲၤဖဲန့ၣ်မ့ၢ်နီၤ. KNLA ဟီၣ်ကဝီၤဒုးယၤတၢ်မဲာ်ညါ ပှၤဟူးဂဲၤတဖၣ် ပှၤဘၣ်မူဘၣ်ဒါတဂၤစံးကဒီးဝဲဒၣ်ဒ်အံၤလီၤ. မီၤစိရိၤသုးကျိၤအံၤ ဟဲထီၣ်တဘျီန့ၣ် ဟဲထီၣ်ဝဲသုးကျိၤခံဘိ ဒီးစီၤဒၣ်တၢ်အသုးရ့ၣ်သုးထံးဖဲကြုၢ်တုအဝ့ၢ်ဒ်အမ့ၢ်ဝဲဒၣ် ခမရ 545 ဒီး ခမရ 546 အသုးရ့ၣ်သုးထံးအပှၤသ့ၣ်တဖၣ်န့ၣ် စးထီၣ်ဟးထီၣ်ဝဲဖဲန့ၣ်လီၤ. က့ၤဃ့ၢ်ကဒါခိၣ်ခံဒီးက့ၤဃ့ၢ်ကဒါက့ၤဝဲဒၣ်ဖဲအသ့ၣ်သုးကလၢၤတၢ်လီၢ်န့ၣ်လီၤ. ဘၣ်ဆၣ်သနာ်က့ သုးမီၤစိရိၤလၢအအိၣ်ဆီလီၤသးလၢဝ့ၢ်ဖၣ်အၣ်တကပၤ ဆှၢအါထီၣ်ဝဲအသုးဂံၢ်ဘါစုကဝဲၤကျိချံပှၤသၣ် လၢကြုၢ်တုဝ့ၢ် သုးမီၤစိရိၤအသုးလၢအအိၣ်ဆီလီၤအသးတၢ်လီၢ်န့ၣ်ဒီး မီၤစိရိၤသုးတဖၣ်ဆှၢအါထီၣ်ကဒီးအသုးလၢတၢ်လီၢ်ခံတကပၤ ဟဲဆီလီၤအသးဖဲကြုၢ်တုဝ့ၢ်ဒီး ဟံးန့ၢ်တၢ်လီၢ်အါတီၤလၢ ကၠဲထံကျိကၢၢ်ခိၣ် လၢဒူသဝီသ့ၣ်တဖၣ်အပူၤတၢ်လီၢ်သ့ၣ်တဖၣ်ဒီး လီၤဆီဒၣ်တၢ်ဖဲကြုၢ်တုအဝ့ၢ်ပူၤန့ၣ် သီခါဖၠၣ်ကရၢၢ်အိၣ်ဝဲဒၣ်ဖဲန့ၣ် နွံဖျၢၣ်စ့ၢ်ကီး မီၤစိရိၤအသုးဟံးန့ၢ်ဝဲတၢ်လီၢ်နုာ်လီၤဆီလီၤအသးဒီး သီခါဖၠၣ်တနီၤနီၤအိၣ်တ့ၢ်က့ၤဝဲဒၣ်ထဲသီခါသးပှၢ် နဲၣ်သးပှၢ်လၢအိၣ်ခိးဖၠၣ်ပူၤပၢ်ပူၤပၢ်လီၤ. မ့မ့ၢ်တပှဲဖိဒီးနဲၣ်သးစၢ် သီခါ ခီပညီပှၤကဲနဲၣ်ဒီးပှဲလၢသးစၢ်တဖၣ်န့ၣ်ဒီး စံၣ်ဝဲဘၣ်စံၣ်မ့ၢ်နီၤ အိၣ်တီၢ်က့ၤလၢ ကၠီစီၣ်ဖိကၠံအူစ့ဒ်လၢမ့ၢ်နီၤ ခီပညီအိၣ်တီၢ်က့ၤလၢ အဝဲသီခါသးပှၢ်လၢ အိၣ်တီၢ်သီခါသးပှၢ်သ့ၣ်တဖၣ်မ့ၢ်ဂ့ၤ နဲၣ်သးပှၢ်ပူၤပၢ်ပူၤပၢ်ဒ်န့ၣ်လီၤ. ဘၣ်ဆၣ်သနာ်က့န့ၣ် တၢ်သ့ၣ်ညါဝဲဒၣ်လၢ မီၤစိရိၤသ့ၣ်တဖၣ်အံၤန့ၣ် ဖီၣ်ဝဲဒၣ်နဲၣ်တဖၣ်အိၣ်ဝဲဒၣ်လီၤ. ခီပညီဖီၣ်ဝဲဒၣ်နဲၣ် နဲၣ်လၢပှၤသးစၢ်တဖၣ်မ့ၢ်နီၤ ပှၤကဲနဲၣ်န့ၣ် အကဲပှၤသးစၢ်မ့ၢ်နီၤ တၢ်နကကဲထီၣ်နဲၣ်န့ၣ် ကကဲထီၣ်သီခါန့ၣ် ခီပညီဒ်သိးလၢနကကဲဝဲဒၣ် ပှၤပာ်ဒိၣ်နၤလၢ ခီပညီဒီးတၢ်အိၣ်ဖှိၣ်သဲထီ လၢခရံာ်ဖိတၢ်အိၣ်ဖှိၣ်သဲထီဝံၤဒီး ပှၤပာ်ဂၢၢ်ပာ်ကျၢၤနၤလၢအမ့ၢ်ဝဲ သရၣ်နီၤ သရၣ်သရၣ်ဝံၤဒီး သရၣ်ဒိၣ်သရၣ်ဒိၣ်ဝံၤဒီး သရၣ်ပာ်စုထီၣ်ပတီၢ်ပတီၢ်ဒ်န့ၣ်မ့ၢ်နီၤ ဒ်န့ၣ်အသိးစ့ၢ်ကီး တဘိဒၣ်ဘၣ်သနာ်က့ဒီး နကဟဲစးထီၣ်ခီၣ်ထံးခီၣ်ဘိ နကစးထီၣ်ဝဲဒၣ်လၢ အဝဲတပှဲတပှဲဝံၤဒီးနဲၣ်နီၤ နဲၣ်ဝံၤဒီးနဲၣ်အပှၢ်ဒီးကထီၣ်ဝၢ်မ့ၢ်အါထီၣ်ဒီး လၢခံဒီးကဲထီၣ်လၢသီခါပတီၢ် သီခါဝံၤဒီးမ့ၢ် ကကဲထီၣ်လၢယဟန်ဒါမတၤဒ်ကလဲၤဝဲတပတီၢ်ပတီၢ်ဒ်န့ၣ်မ့ၢ်နီၤ ဒ်န့ၣ်အသိးစ့ၢ်ကီးဒီး တဲဝဲဒၣ်တၢ်လီၢ်ဟီၣ်ကဝီၤသ့ၣ်တဖၣ်အံၤန့ၣ် ဒီးစီၤဒၣ်တၢ်ပှၤကၤတၢ်ဘီလၢသးစၢ်သ့ၣ်တဖၣ်န့ၣ် မီၤစိရိၤသ့ၣ်တဖၣ်ဖီၣ်ဝဲဒၣ်ဒီး ပာ်ဒ့ၣ်ပာ်ကမၣ်ဝဲလၢတဲဝဲဒၣ်လၢ နဲၣ်သ့ၣ်တဖၣ်တနီၤန့ၣ် ဟ့ၣ်ဝဲဒၣ်တၢ်ကစီၣ်ဆူပှၤတၢ်ပၢၢ်ဆၢဖိအိၣ်ဝဲဒၣ်အဂ့ၢ်ဒီး မီၤစိရိၤသုးဖီၣ်ဝဲအိၣ်ဝဲဒၣ်န့ၣ်လီၤ. ဒီးတကးဒံးဘၣ်အမဲာ်ညါ မီၤစိရိၤသုးလၢဟဲဆီလီၤသးဖဲကြုၢ်တုအဝ့ၢ်ပူၤတၢ်လီၢ်သ့ၣ်တဖၣ်အံၤန့ၣ် ဟံးန့ၢ်ဝဲတၢ်လီၢ်လၢကၠိကရၢၢ်မ့ၢ်ဂ့ၤ ဖၠၣ်ကရၢၢ်မ့ၢ်ဂ့ၤအပူၤဒီး သဝီဖိလၢအဃ့ၢ်တၢ်ဒုးပာ်လီၤတဲာ်တ့ၢ်က့ၤတၢ်လီၢ်တၢ်ကျဲလီၤဆီဒၣ်တၢ်ကဝီၤဒ့ပူၤ သဝီဖိဆၣ်ဖိကီၢ်ဖိလီၤဆီဒၣ်တၢ်ဒ်အမ့ၢ်ထိၣ်ဆီ ကျီၢ်ပနၢ်ထိၣ်ဒ့ၣ်မဲာ်တဲးလဲးသ့ၣ်တဖၣ်န့ၣ် မီၤစိရိၤဒုးခးသံလူၤဖီၣ်ဝဲကိးမုၢ်နံၤဒဲးအဂ့ၢ်န့ၣ် ဟီၣ်ကဝီၤပှၤလၢက့ၤကွၢ်ဃုာ်တၢ်တနီၤလၢသဝီဖိတကပၤစံးဝဲဒၣ်အဂ့ၢ်သ့ၣ်ညါဘၣ်န့ၣ်လီၤ. ဒ်န့ၣ်အသိး သုးမီၤစိရိၤအသုးလၢအနုာ်လီၤဟံးန့ၢ်တၢ်လီၢ်လၢဖၠၣ်ကရၢၢ်ပူၤတဖၣ်အံၤန့ၣ် လီၤဆီဒၣ်တၢ်တဲဝဲဒၣ်မ့ၢ်နီၤ, လီၤဆီဒၣ်တၢ်တဲဝဲဒၣ် ပှၤတၢ်ပၢၢ်ဆၢအတၢ်မဲာ်ချံ အိၣ်လၢအဝဲသ့ၣ် အဝ့ၢ်ပူၤသဝီပူၤဒီးဟးဖီၣ်ဝဲသဝီဖိဒ်န့ၣ်အိၣ်ဝဲလီၤ. ဘၣ်ဆၣ်သနာ်က့ စးထီၣ်လၢလါမ့ၤတုၤလၢလါယူၤအဆၢကတီၢ်အံၤန့ၣ် ဘၣ်ဃးလၢကြုၢ်တု ဒီးကီးတရံးအဘၢၣ်စၢၤ ကီးတရံးစူ တီနီၢ်ကစၢၢ်ခီၣ်ထံးအဘၢၣ်စၢၤန့ၣ် တၢ်ဒုးစဲးကဲထီၣ်ဒံးဝဲကိးမုၢ်နံၤဒဲးအဘၢၣ်စၢၤလၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် KNLA ဒီး ကညီဒီကလုာ်ဂၢၤသးကရၢ KNDO ဒီး ကမျၢၢ်တၢ်ဒီသဒၢသုး PDF သုးပာ်ဖှိၣ်တကပၤဒီး မီၤစိရိၤသုးပာ်ဖှိၣ်တကပၤအဘၢၣ်စၢၤ တၢ်ဒုးစဲးကဲထီၣ်ဒံးဝဲတုၤလၢ မုၢ်မဆါတနံၤ ဒီးနၣ်ရံၣ်ဆၢကတီၢ်ခဲအံၤန့ၣ် ဟီၣ်ကဝီၤပှၤဘိၣ်မုၢ်ဘၣ်ဒါတကပၤစံးဝဲဒၣ်အသိးသ့ၣ်ညါဘၣ်န့ၣ်လီၤ. အဝဲန့ၣ်မ့ၢ်ဝဲတၢ်ဂ့ၢ်တၢ်ကျိၤတၢ်ကစီၣ်လၢပတဲပၠးဒီပုၢ်ဒီဝဲၢ်လၢသုးက့ အဝဲဃုတကပၤမ့ၢ်နီၤ. ဒီးပကလဲၤကဒီးဝဲဒၣ်တၢ်ဂ့ၢ်တၢ်ကျိၤတၢ်ကစီၣ်လၢ အဝဲဒၣ်သုးက့လွံၢ်တကပၤ, သုးက့သၢတကပၤ, သုးက့သၢတကပၤန့ၣ် ပသ့ၣ်ညါဖဲမဟါကၢန့ၣ် လၢ KNLA တီခိၣ်ရိၣ်မဲဝဲဒၣ်န့ၣ် အဝဲသ့ၣ်နုာ်လီၤရှဲဝဲဟီၣ်ကဝီၤတၢ်လီၢ်ဒီး လၢဝ့ၢ်တကူၣ်ဒီးမါဒလ့အဘၢၣ်စၢၤမ့ၢ်နီၤ. လၢချၢလွံၢ်ထူၣ်ကီၢ်ရ့ၣ်န့ၣ် ဖဲန့ၣ်သုးကလၢၤလွံၢ်ဖျၢၣ်ဒီးတၢ်လီၢ်လၢသုးကလၢၤအဂၤယဲၢ်ဖျၢၣ်န့ၣ် ပသ့ၣ်ညါဝဲဒၣ်လၢကမျၢၢ်တၢ်ဒီသဒၢသုးတကပၤ ဟူးဂဲၤသကိးဝဲဒၣ်အဃိဒီးခဲလၢာ်န့ၣ် သုးကလၢၤန့ၣ်ခွံဖျၢၣ်ဒ်န့ၣ်မ့ၢ်နီၤ. ဒ်လဲၣ်ဒ်လဲၣ်ဂ့ၤ အဝဲဒၣ်မ့ၢ်ဝဲဒၣ်တီနီၣ် campaign တၢ် sponsor ဒီးတၢ်ဟူးတၢ်ဂဲၤသ့ၣ်တဖၣ်မ့ၢ်နီၤ. အဝဲန့ၣ် အဝဲကညီဖိတဖၣ်ဟူးဂဲၤဝဲဒၣ်လၢန့ၣ် ဒီးပကလဲၤက့ၤဝဲလၢအဝဲ သုးက့သၢတကပၤကမျၢၢ်အတၢ်အိၣ်သးမ့ၢ်နီၤ. ဒုးယၤတၢ်အိၣ်သးဒုးယတဲတ့ၢ်ဖဲမဟါန့ၣ်ဝံၤလံအဃိန့ၣ် တကလဲၤက့ၤလၢ ကမျၢၢ်တၢ်အိၣ်သးတကပၤတၢ်ကစီၣ်, ကမျၢၢ်တၢ်အိၣ်သးန့ၣ် ဘၣ်တၢ်ကွဲးလီၤဝဲတၢ်ဂ့ၢ်တၢ်ကျိၤန့ၣ် ဖဲလါယူၤ 27 သီ 2025 နံၣ် လၢကညီဒီကလုာ်စၢဖှိၣ်ကရၢ ဝဲၤလီၢ် KNU တၢ်ပာ်ဖျါအပူၤန့ၣ်လီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်သူလ့ၤတၢ်ပၢဟီၣ်ကဝီၤ ချၢၣ်လွံၢ်ထူၣ်ကီၢ်ရ့ၣ် မူကီၢ်ဆၣ် မူကီၢ်ဆၣ်ဒီးလၢၢ်ဒိၣ်ကီၢ်ဆၣ်အပူၤ သုးမီၤစိရိၤဟံးဆူၣ်တၢ်စိတၢ်ကမီၤ ခးဝဲထံဖိကီၢ်ဖိအိၣ်ဆိးတၢ်လီၢ်ဝံၤ ခးလီၤဝဲကျိဖးဒိၣ်အဃိ ကမျၢၢ်ဖိတဖၣ် တၢ်ကမၣ်တအိၣ် ဘၣ်သံကွံာ်ဝဲခံဂၤတဘျီဃီဖဲ ကျိတးဒိၣ်သဝီ, ကျိတးဒိၣ်သဝီ ကျိဖးဒိၣ်လီၤတဲာ်ပိၢ်ဖး တၢ်လီၢ်န့ၣ်လီၤ. ကိးဒၣ်ကျိတးဒိၣ်သဝီမ့ၢ်နီၤ. KNU ကညီဒီကလုာ်စၢဖှိၣ်ကရၢ ကီၢ်ဆၣ်လၢလၢၢ်ဒိၣ် တၢ်ပၢဟီၣ်ကဝီၤပူၤ ဖဲလါယူၤ 24 သီနံၤန့ၣ် သုးမီၤစိရိၤအသုးလၢအအိၣ်ဖဲနၢ်သးကွ့ ခးလီၤဝဲဒၣ်ကျိဖးဒိၣ် 120 မမ တဖျၢၣ်လၢ အ့နဲၣ်သဝီဒီး ဖဲလါယူၤ အဝဲ 25 သီအနံၤန့ၣ် ခးလီၤကဒီး သုးမီၤစိရိၤ ခလရ 264 အိၣ်စီၤလီၤသးအဖဲပ့စလိၣ် ခးလီၤကဒီးဝဲကျိဖးဒိၣ် 120 မမ ခံဖျၢၣ်လၢ ကညံကၠိသဝီပူၤ မအ့ကိ မအ့ကိသဝီပူၤတဖျၢၣ်အဂ့ၢ်စ့ၢ်ကီးန့ၣ်လီၤ. ဒ်န့ၣ်အသိးစ့ၢ်ကီး KNU ကညီဒီကလုာ်စၢဖှိၣ်ကရၢ တၢ်ပၢဟီၣ်ကဝီၤ လၢမူကီၢ်ဆၣ်တကပၤန့ၣ် ဖဲလါယူၤ 26 သီအနံၤန့ၣ် သုးမီၤစိရိၤအဝဲခီၣ်ချ့သုးရ့ၣ်လၢအမ့ၢ်ဝဲ ဆံးမံၤတၢ်ယ့မ့ၢ်နီၤ ခမရ 264, sorry, 239 အသုးလၢအအိၣ်စီၤလီၤသးဖဲ ကညုၣ်ကွ့ ဟီၣ်ကဝီၤတဖၣ် ခးလီၤဝဲကျိဖးဒိၣ်လၢလၢၢ်လ့ယီၢ်ခံးသဝီအဃိ သဝီဖိသံဝဲဒၣ်ခံဂၤန့ၣ်လီၤ. သဝီဖိခံဂၤအံၤမ့ၢ်ဝဲဒၣ် မၢ်ဟးနံၤစိ 30 နံၣ် ဆီအ့ဆူၣ် လၢအဝဲန့ၣ်မ့ၢ်ဆီအ့ဆူၣ်သဝီဖိ ဒီး မီၢ်ဘိဆံၣ် ကမီၢ်ဘိဆံၣ်န့ၣ် သးနံၣ်အိၣ် 20 နံၣ် အမ့ၢ်ဝဲဒၣ် တညံတဲသဝီဖိ ခံဂၤအံၤသံကွံာ်ဝဲတဘျီဃီ ဖဲကျိဖးဒိၣ် အသၣ်လီၤတဲာ်ပိၢ်ဖးဝဲဒၣ်န့ၣ်လီၤ. ခီပညီလၢတၢ်ကဲထီၣ်သးအဖီခိၣ်ဒီးလၢကမျၢၢ်တပၤနီၤ မီၤစိရိၤဒုးဖဲကလိၤလိၤ တဲလၢကမျၢၢ်တဂ့ၤ ဒီပုၢ်ဒီဝဲၢ်ဒၣ် ကဲန့ၣ်တၢ်ဘူၣ်တၢ်ဘါအလီၢ်အကျဲမးဒၣ် အတယွံဒၣ်နီၤ အသီခါဖၠး တၢ်ဘါယွၤသရိာ် ကွၢ်လၢကတိၤတိၤန့ၣ် အလီၢ်မ့ၢ်ပာ်န့ၣ်ဘၣ်လီၤနီၤ အဝဲဆဲးဝဲခဲလၢာ်လီၤ. အဝဲဒိးဝဲဒၣ်လၢမ့ၢ်ဘၣ်ဆီလီၤစခါလၢ သ့ၣ်ထူၣ်ဝၣ်ထူၣ်အကျါန့ၣ် ဘၣ်ဖဲးနီၣ် ဘၣ်ဖဲးတၢ် ဘၣ်ကျီပျီတၢ်အိၣ်အဃိန့ၣ် အဝဲနုာ်လီၤဟံးဝဲလၢကၠိကရၢၢ်ပူၤ လၢတၢ်ဘါယွၤသရိာ်ကရၢၢ် လၢဖၠါကရၢၢ် တၢ်ပိၢ်ဘၣ်မးတၢ်ပၢ်န့ၣ်မ့ၢ်နီၤ ခီပညီအိၣ်တကုၢ်နခုၣ်လီၤ တၢ်ပူၤဒီးဝံၤလီၤဒ်န့ၣ် အဝဲတလိၣ်ဖဲးပျီလီၤ အဝဲဟးမၤဝဲဒ်န့ၣ်နီၤ ဒီးဟံးဝဲတၢ်ဒီသဒၢဒီး ဒ်သိး နီၢ်ကံၣ်ဝဲသီခါဒီး မ့ၢ်နီၢ်ကံၣ်လိၤလိၤတဂ့ၤဘၣ်န့ၣ် တဲဝဲဒၣ်လၢအကဲတၢ်မဲာ်ချံဒ်တၢ်မၤဝဲဒ်န့ၣ် အဝဲန့ၣ်မ့ၢ်ဝဲဒၣ်မီၤစိရိၤသ့ၣ်တဖၣ်တၢ်သူတၢ်ဆၢစ့ၢ်ကီးတကးမ့ၢ်နီၤ. အဃိသတးဒီးဒ်လဲၣ်ဒ်လဲၣ်အံၤနီၤ တၢ်ဒုးတၢ်ယၤဒုးတၢ်ဆၢကတီၢ်ဒုးကယံာ်ဝဲဒီပုၢ်ဒီဝဲၢ် ပတၢ်လၢတၢ်ဒုးတၢ်ယၤအံၤန့ၣ် ပကဆိကမိၣ်အီၤလၢအဝံၤခဲအံၤခဲအံၤတသ့ဘၣ် တညီဘၣ် တၢ်ပၢၢ်ဆၢအတၢ်လဲၤကျဲဆၢကတီၢ်အံၤန့ၣ် ကယံာ်ဧါကဘူးဧါန့ၣ် ဒိးသန့ၤအသးလၢပကညီဖိသ့ၣ်တဖၣ်အတၢ်ဃူတၢ်ဖိးဒီးတၢ်နၢ်ပၢၢ်အဖီခိၣ်လီၤ. ဒီးပမ့ၢ်တဲလၢအဝံၤသ့လၢအချ့န့ၣ် နတဲလၢကိာ်ပူၤန့ၣ်တဲသ့လီၤ. ဘၣ်ဆၣ်သနာ်က့ ထံကီၢ်တနီၤနီၤန့ၣ် အိၣ်ဒီးထံကီၢ်အိၣ်ဒီးနီၢ်ကယၢ်နီၢ်ကစၢ်တၢ်ပၢတၢ်ပြးလိာ်သးလံနီၤ. ထံကီၢ်န့ၣ်တဲလၢထံကီၢ်တဘ့ၣ်ဒံး တဘ့ၣ်ဒီးတဘ့ၣ်န့ၣ် ကၠီၤစုၤဖးယံာ်ညါန့ၣ် အ့ၣ်လီၤကၠိလိာ်သး ဝၤလီၤကၠိလိာ်သး လူၤကွံာ်လိာ်သးတကျိဖးဒိၣ် ကွၢ်လိာ်သးတမုာ်ဘၣ်အိၣ်ဒံးမ့ၢ်နီၤ ဒ်န့ၣ်အသိး. အဃိန့ၣ် လၢပကညီကီၢ်ပူၤ ပကညီတၢ်ပၢၢ်ဆၢတၢ်လဲၤကျဲ ကီၢ်တဘ့ၣ်ဃီတၢ်ဒုးတၢ်ယၤအံၤဒုး လၢ ကဂၢၢ်ကကျၢၤထီၣ်ကညီအဂီၢ်န့ၣ်ဒုး အဝဲတၢ်လဲၤကျဲဒုးကယံာ်ဝဲ ဖးယံာ်ဒံးမ့ၢ်ဒ်န့ၣ်မ့ၢ်နီၤ. ပမ့ၢ်တဲတၢ်ဒိန့ၣ် နကွၢ်လၢအ Iran ဒီးအံၣ်စရ့လးခးလိာ်သးန့ၣ် ကျးဒးကီၤလး လၢဝဲတပၤန့ၣ် ဆါအီၣ်အဝဲထံကျီဆၢ လၢတပၤဆါအီၣ် 900 ကျးဒးယါကၠိလိာ်သးနကွၢ်နီၤ. လၢတၢ်ဘၢၣ်စၢၤအမဲရကၤအိၣ်လၢပီၣ်လဲၣ်ဟီလဲၤလဲၤဒီး တၢ်န့ၣ် အဝဲန့ၣ် ပမ့ၢ်ကွၢ်လၢဟီၣ်ခိၣ်တၢ်ဒုးသ့ၣ်တဖၣ်န့ၣ် တၢ်လၢတၢ်ဒုးတၢ်ယၤန့ၣ် အကစးထီၣ်အသးန့ၣ် သ့လၢကျဲဘိဘိလီၤ. အဃိန့ၣ် ထံကီၢ်သ့ၣ်တဖၣ်န့ၣ် အသ့ၣ်ထံကီၢ်အိၣ်လံမးန့ၣ် အသ့ၣ်တပၢလီၤကစၢ်ထံကီၢ်အိၣ်ဒီးတၢ်ခွဲးတၢ်ယာ် အိၣ်ဒီးပှၤကလုာ်လံမးန့ၣ် သးတမံလိာ်သးဘၣ် အ့ၣ်လိာ်သးထဲသ့န့ၣ် လၢပဝဲ ပကညီဖိအဂီၢ် တၢ်မိၣ်န့ၢ်သးလီဖၢမုၢ်ဒီးတၢ်ဂၢၢ်တၢ်ပၢၢ်ဆၢတၢ်လဲၤကျဲဒီး ကယံၤဝဲထဲလဲၣ်န့ၣ် ပတယာ်တၢ်လီၤဘၣ်ဒံးဘၣ်မ့ၢ်နီၤ. အဃိသတးဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် တၢ်ခဲလၢာ်ဒီး ပတဆၢလၢကယံၤကထီဝဲဘၣ်နီၤ. တၢ်ခဲလၢာ်ဒီး ပကမုၢ်လၢ်လၢတၢ်ခဲလၢာ်ကဘျဲသးလၢ တၢ်မၤနၢၤလၢတၢ်လၢအဆိအချ့ သနာ်က့ တၢ်မၤနၢၤအဆိအချ့မ့ၢ်ဝံၤလီၤဒုန့ၣ် တၢ်မၤနၢၤမ့ၢ်အိၣ်သနာ်က့ဒီး လၢတၢ်ကသူၣ်ထီၣ်ဘှီထီၣ်က့ၤ တၢ်ကဆီလီၤက့ၤဒု ဘၣ်ဒီးစူၤဖဲန့ၣ်ဒု မ့မ့ၢ်ပှၤတခံးဃီဒီးပှၤတမ့ၢ်လၢကအိၣ်မူအီၤလၢၤဘၣ်. ဖဲန့ၣ်တသးပှၢ်သံလၢာ်လံ ဒီပုၢ်ဒီဝဲၢ်နီၤ. အဝဲန့ၣ်ပတၢ်ဆိကမိၣ်ကၠိဒံးလီၤ. ခဲခဲအံၤန့ၣ်မးန့ၣ် အလဲၤဒီးအသးဒံးလီၢ်လီၢ်န့ၣ်လီၤမ့ၢ်နီၤ. Okay ဒ်လဲၣ်ဒ်လဲၣ် ဒီပုၢ်ဒီဝဲၢ် မ်သုတၢ်ထံၣ်တၢ်တီကစၢ် သုတၢ်စူၢ်တၢ်နာ်ကစၢ်လၢသုစူၢ်သုနာ်စူၢ်လၢ်လၢ်ကလဲၤတၢ်ဒီးသုကဖံးကမၤသုထီဘိန့ၣ် မ့ၢ်ယတၢ်ဆၢဂ့ၤဘၣ်သုအီၤန့ၣ်လီၤ. တၢ်ဘျုးကိးဂၤဒဲး အိၣ်ဆူၣ်အိၣ်ချ့ကိးဂၤဒဲး ဂီၤနံၤဟါနၤလၢအံၤခဲလၢာ်နီၤ.